ဃိန့ၣ်ဒီး တချုးလၢပမၤလိကစၢ်ယွၤကလုၢ်ကထါဒံးဘၣ်န့ၣ် ပဆိလီၢ်ခိၣ် ဒီးဘါထုကဖၣ်, အိၣ်လၢမူခိၣ်ပၢ် စံးဘျုးဘၣ်ကစၢ်အိၣ်ဒီးပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်ဂ့ၤလၢပကမၤလိသကိးနကလုၢ်ကထါ ဒ်တၢ်ကတဲာ်ကတီၤပာ်စၢၤဝဲအသိးန့ၣ်လီၤ. ဖျါဘၣ်တၢ်ကမၣ်ယကမၤတ့ၢ်ဘၣ်နၤ, ဒီးကတိၤတၢ်ခီဖျိယၤ, ကတိၤတၢ်ခီဖျိဝဲ မုၣ်ဖိမုၣ်ဖိခွါသ့ၣ်တဖၣ်အသူၣ်အသးတဂၤဘၣ်တဂၤ, ဒီးကစၢ်ကလုၢ်ကထါသ့ၣ်တဖၣ်ကမူလၢပသးပူၤစ့ၢ်ကီး မၤစၢၤဘၣ်ပှၤဖိ, ဒီးပအးလီၤက့ၤပတၢ်မၤလိတဘျီညါလၢနစုပူၤ ဒီးပဃ့တၢ်ခဲလၢာ်လၢခရံာ်ဖိလၢမူခိၣ်ဧၢ, အၤမ့ၣ်. Okay, အခီၣ်ထံးတသီန့ၣ် အခိၣ်တီန့ၣ်မ့ၢ်ဝဲဒၣ် သ့ၣ်ညါယ့ၣ်ၡူး ဒ်ပတၢ်အုၣ်က့ၤခီၣ်က့ၤကစၢ်လၢအမူ, ပကစၢ်ယွၤတဂၤအံၤမ့ၢ်ကစၢ်လၢအမူ, တမ့ၢ်လၢကစၢ်လၢအသံဘၣ်. အဃိန့ၣ်ဘၣ်သ့ၣ်ညါ, အဃိန့ၣ်တၢ်မူထူယိာ်မ့ၢ်တၢ်သ့ၣ်ညါယွၤလီၤ. ပမ့ၢ်တသ့ၣ်ညါယွၤဘၣ်ဒီး တၢ်မူထူယိာ်ဒီး ကယံၤဒီးပှၤလီၤ. အဃိန့ၣ် ဘၣ်ဃး ပကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအမူန့ၣ် တၢ်အုၣ်သးန့ၣ် အိၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီးအဲၣ်ဒိးလၢပသ့ၣ်ညါ, အဝဲမ့ၢ်ကစၢ်လၢအမူ, အဃိန့ၣ် အဝဲဒၣ် ပကဖးဖဲမၤတၢ်, မၤတၢ်ခိၣ် 1 အဆၢဖိ 1, စီၤသီဖံလူးဧၢ, တဲဝဲဒၣ်, ကယဲၢ်တၢ်လၢယ့ၣ်ၡူးမၤဒီးသိၣ်လိသိၣ်က့ၤသီက့ၤလၢအခီၣ်ထံး, တုၤလီၤလၢမုၢ်တနံၤလၢအမၤလိာ်ပှၤတၢ်မၢဖိလၢအဃုထၢဝဲတဖၣ် လၢသးစီဆှံ, ဒီးဘၣ်တၢ်စိာ်ထီၣ်အီၤန့ၣ်, တၢ်လၢကစၢ်ယ့ၣ်ၡူးခရံာ်မၤဒီးသိၣ်က့ၤသီက့ၤတၢ်လၢအခီၣ်ထံး တုၤလၢ တၢ်စိာ်ထီၣ်ကွံာ်အီၤ တုၤလၢအက့ၤထီၣ်န့ၣ်မး, ယကွဲးပာ်လံတဘ့ၣ်လံ. အဝဲဒၣ်ဒုးနဲၣ်အသးလၢအီၤလၢအမူဒံးလၢအဒိးတၢ်အလီၢ်ခံ, လၢတၢ်အုၣ်အသးအါမံၤလၢပသးဒ့ဒီတသ့ဘၣ်. အိၣ်ဖျါထီၣ်လၢအနံၤ 40 ညါ, ကတိၤတၢ်ဘၣ်ဃးဒီးယွၤအဘီအမုၢ်. ကဲ, ဘၣ်ဃးကစၢ်ယ့ၣ်ၡူးခရံာ်တဂၤအံၤ အဝဲမ့ၢ်ကစၢ်လၢအမူ, ယၤယမ့ၢ်တၢ်တယံၤတမ့ၢ်တၢ်ကလၤဘၣ်, ယမ့ၢ်ဝဲဒၣ် ကစၢ်လၢအမူဝဲတဂၤ, မ့ၢ်လၢအမၤနၢၤတၢ်သံ. အဃိန့ၣ် ကစၢ်ခရံာ်န့ၣ် တချုးအက့ၤထီၣ် ဂဲၤဆၢသမူထီၣ်ဝံၤဘျီန့ၣ် အဝဲသူတၢ်ဆၢကတီၢ်လၢအပျဲၢ်အဘီၣ်သ့ၣ်တဖၣ် အသီ 40 လဲၤသကိးအီသကိး ဒီးဟ့ၣ်ဂံၢ်ဟ့ၣ်ဘါသကိး ဒုးနဲၣ်ယၤအံၤန့ၣ် မ့ၢ်ပှၤလၢအဂဲၤဆၢသမူထီၣ်က့ၤ. အဃိန့ၣ် အဝဲဟံးတၢ်ဆၢကတီၢ်အသီ 40 ဒီးဒုးသ့ၣ်ညါအပျဲၢ်အဘီၣ်သ့ၣ်တဖၣ်လီၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် တဲဝဲဒၣ် ပသးဒ့ဒီတသ့ဘၣ်. ပဝဲပှၤခရံာ်ဖိဆၢကတီၢ်ခဲအံၤစ့ၢ်ကီး ဘၣ်ဃးတၢ်ဂ့ၢ်တခါအံၤဒီး ပတကြၢးသးဒ့ဒီဘၣ်, ပတလိၣ်သးဒ့ဒီဘၣ်. ပမ့ၢ်သးဒ့ဒီန့ၣ် ခီပညီ ပတနာ်အီၤဒံးဘၣ်. ဘၣ်ဃးတၢ်ဂ့ၢ်တခါအံၤန့ၣ် တၢ်ဂ့ၢ်တခါဃီအံၤန့ၣ် လံာ်လွံၢ်ဘ့ၣ် မးသဲ မၤကူး လူၤကၣ် ယိၤဟၣ်န့ၣ် ယဲၢ်လီၤဝဲလီၤ. ဖဲအံၤန့ၣ် တၢ်ဂ့ၢ်န့ၣ်ဒုး လံာ်စီဆှံဆၢန့ၣ်ဒုးဖးထီနီၤ, အဃိန့ၣ် ပတဖးလၢၤဘၣ်. ဒီးပမ့ၢ်ပကွၢ်ဖဲမးသဲ 28 အဆၢဖိ 9 တုၤလၢ 20 န့ၣ် တဲဘၣ်ဃး ကစၢ်ယ့ၣ်ၡူးခရံာ်ဂဲၤဆၢသမူထီၣ်က့ၤ အထံၣ်လိာ်သးဒီး တၢ်ပိာ်မုၣ်တဂၤလၢ တၢ်သွၣ်ခိၣ်န့ၣ်, ဒီးကတိၤဟ့ၣ်ဂံၢ်ဘါလၢတၢ်ကတိၤ ဟ့ၣ်ဂံၢ်ဘါလၢမ့ၢ်ဒၣ်ပျံၤတၢ်တဂ့ၤ. လၢခံဘျီဒုဒီးအဝဲ ကစၢ်ယ့ၣ်ၡူးခရံာ်မၢ တၢ်ပိာ်မုၣ်သ့ၣ်တဖၣ်က့ၤတဲဝဲဒၣ်အပျဲၢ်အဘီၣ်, ကၢ်သိးဒီးကလဲၤထံၣ်သးလၢကၤလံၤလါန့ၣ်, မ့ၢ်စဲးဖးဒုးပူဒုးပဂ့ၢ်အကျိၤကလဲၤ, ဒီးအါန့ၢ်န့ၣ် ကစၢ်ခရံာ်ဟ့ၣ်လီၤအဝဲသ့ၣ်မူဒါ, ကစၢ်ခရံာ်ဂဲၤဆၢထၢၣ်သမူထီၣ်ခဲအံၤန့ၣ် ထံၣ်ဒီးအပျဲၢ်အဘီၣ်, ဒီးဟ့ၣ်ဂံၢ်ဘါဝဲသ့ၣ်, ဒီးပာ်လီၤန့ၢ်သုတၢ်ဖံးတၢ်မၤ မၢတၢ်လၢကဘၣ်မၤဝဲသ့ၣ်တဖၣ်, အဝဲန့ၣ်မးသဲကွဲးဝဲ မးသဲခိၣ် 28 အဆၢဖိ 10 န့ၣ် တဲဝဲဒၣ်, တုၤန့ၣ်တစု ယ့ၣ်ၡူးစံးဘၣ်အီၤ, သူၣ်ပျံၤသးဖုးတဂ့ၤ, လဲၤစံးဘၣ်တဲဘၣ်ယဒီပုၢ်ဝဲၢ်တဖၣ်ဒီး ဒ်သိးကလဲၤဆူကၤလံၤလါတက့ၢ်, ဒီးကထံၣ်ဘၣ်ယၤဖဲန့ၣ်လီၤ. အဃိန့ၣ် ကစၢ်ခရံာ်သံဝဲလီၢ်ခံန့ၣ်, ယၤယဂဲၤဆၢထၢၣ်, ယမူ, ယတသံဘၣ်. အဃိန့ၣ်ဒီး ကစၢ်ခရံာ်ဟ့ၣ်ဂံၢ်ဟ့ၣ်ဘါထံၣ်လိာ်သးဒီးအပျဲၢ်အဘီၣ်သ့ၣ်တဖၣ်လီၤ. ဒီးပမ့ၢ်ကွၢ်လၢမၤကူး 16, 9 တုၤလၢ 20 စ့ၢ်ကီး, ကစၢ်ခရံာ်န့ၣ် လီၣ်ဖျါသးလၢနီၢ်မၤရံမၤကဒၤလ့အအိၣ်, ဒီး အပျဲၢ်အဘီၣ်ခံဂၤ ဒီးလဲၤတၢ်အခါန့ၣ် အဝဲကစၢ်လီၣ်ဖျါသးက့ၤ, တချုးလၢကစၢ်ခရံာ်န့ၣ် လီၣ်ဖျါသးလၢအပျဲၢ်အဘီၣ် 11 ဂၤ, တၢ် အပျဲၢ်အဘီၣ် အဝဲတဂၤအီၤတဆါအီၤ မၤသံလိာ်သး ကၢလီၤကိးဘျီဒီး တီ 11 ဂၤလီၤ. လီၣ်ဖျါထီၣ်သးဒီး 11 ဂၤလၢကၠီ, လၢခံလီၤန့ၣ် ကစၢ်ခရံာ်န့ၣ် ဖဲန့ၣ်လီၣ်ဖျါသးအခါန့ၣ် ဟ့ၣ်ဂံၢ်ဟ့ၣ်ဘါ ဒီးဒူဝဲသ့ၣ်အလိၤ, ဒီးဟ့ၣ်လီၤမူဒါလၢ တၢ်သးခုကစီၣ်အံၤန့ၣ် လဲၤတဲ. အဃိန့ၣ် ပမ့ၢ်ကွၢ်ဖဲမၢ်ကူးခိၣ် 16:24 န့ၣ် လၢခံက့ၤန့ၣ် ပှၤ 11 ဂၤ ဆ့ၣ်နီၤသန့ၤအဖၢမုၢ်ဒီး ကစၢ်ခရံာ်ဂဲၤဆၢထၢၣ်ဝံၤလီၤ ကထံၣ်သးဒီးအပျဲၢ်အဘီၣ် ဆ့ၣ်နီၤသန့ၤအီၣ်သကိးတဲသကိးဒၣ်လီၤ. အဝဲဒၣ်လီၣ်ဖျါထီၣ်သးလၢအီၤဒီး မ့ၢ်အတနာ်ဘၣ်ပှၤလၢအထံၣ်ဘၣ်အီၤလၢအဂဲၤဆၢထၢၣ်က့ၤအလီၢ်ခံဒီး ဒူဝဲအလိၤလၢ အတနာ်ဘၣ်တၢ်ဘၣ်အဃိလီၤ. လၢအသးကိၤဝဲအဃိလီၤ. ကစၢ်ခရံာ်ဒူအပျဲၢ်အလိၤန့ၣ် တၢ်ဂ့ၢ်ခံထံၣ်, အတနာ်တၢ်ဘၣ်ဒီး အတနာ်တၢ်ဘၣ်တထံၣ်, ဒီးအသးကိၤတထံၣ်, ကနာ်တၢ်အဂီၢ်န့ၣ်ကီတထံၣ်. အဃိန့ၣ် ပဝဲဒၣ်စ့ၢ်ကီး ပတထံၣ်တၢ် ပတထံၣ်လဲၤခီဖျိဒ်သိးဒီးကစၢ်ခရံာ်အပျဲၢ်အဘီၣ်ဘၣ်. သနာ်က့ ကစၢ်ကလုၢ်ကထါန့ၣ်မ့ၢ်တၢ်မူ, ကစၢ်ကလုၢ်ကထါမ့ၢ်တၢ်မ့ၢ်တၢ်တီ, ဒ်ကွဲးဝဲအသိးန့ၣ် မ့ၢ်တီလီၤ. အဃိန့ၣ် ပနာ်ပသးမ့ၢ်ဒ့ဒီဒံးဒုး ကစၢ်ခရံာ်ကဒူဘၣ်ယဲလီၤ. လၢပကနာ်တၢ်အဂီၢ်ပသးမ့ၢ်ကိၤဒံးဒုး ကစၢ်ခရံာ်ကဒူဘၣ်. နာ်တၢ်တသ့ဘၣ်လဲၣ်, တၢ်အုၣ်သးအိၣ်ဝဲဒၣ် တၢ်အုၣ်သးအိၣ်ဒီဒူၣ်ဒီထၢအံၤဒီး နနာ်တသ့ဒံး. ဒီးပမ့ၢ်ကွၢ်ဖဲလူၤကၣ် ခိၣ် 24:13 တုၤလၢ 52 န့ၣ် ကစၢ်ခရံာ်တဲတၢ်ဂ့ၢ်တခါစ့ၢ်ကီးလီၤ. ကစၢ်ခရံာ် အဝဲလဲၤတၢ်ဒီးအပျဲၢ်အဘီၣ်ခံဂၤ လၢဝ့ၢ်အ့မၤအူး, လၢဝ့ၢ်ဝဲလဲၣ် ကျဲ အသုလဲၤလၢ သဝီအ့မၤအူးကျဲန့ၣ် ကစၢ်ခရံာ်လဲၤတၢ်ဒီးအပျဲၢ်အဘီၣ်ခံဂၤ, ဒီးအပျဲၢ်အဘီၣ်ခံဂၤန့ၣ် ကစၢ်ခရံာ်လီၣ်ဖျါသး တဲတၢ် အတဲတၢ်ခံဂၤန့ၣ် ကစၢ်ခရံာ်တဲတၢ်ဒီးတဲတၢ်န့ၣ်လဲၤသကိးလီၤ. ဒီးမ့ၢ်စဲးဖးစဲးဖးန့ၣ် ကစၢ်ခရံာ်န့ၣ် လီၣ်ဖျါထီၣ်က့ၤအသး, ဒီး ကစၢ်ခရံာ်ပျး အံၤယစု, အံၤယခီၣ်, အံၤ ဘၣ်ဒီးထးဖျိ, ဒီးအဝဲသ့ၣ်အီၣ်သကိးတၢ်ဒီး ကစၢ်ခရံာ်အီၣ်သကိးတၢ်ဒီးအဝဲသ့ၣ် ဟ့ၣ်ဂံၢ်ဘါအဝဲသ့ၣ်, ဒုးသ့ၣ်ညါအဝဲသ့ၣ်ဒီးကစၢ်ယွၤကလုၢ်ကထါသ့ၣ်တဖၣ်. အဝဲန့ၣ်ကစၢ်ခရံာ် အဲၣ်ဒိးဒုးသ့ၣ်ညါအပျဲၢ်အဘီၣ်သ့ၣ်တဖၣ်လၢ ယၤ ယသံဘၣ်ဆၣ်ယဂဲၤဆၢထၢၣ်သမူထီၣ်က့ၤ. ပမ့ၢ်ကွၢ်ဖဲန့ၣ် လူၤကၣ်ခိၣ် 24 ဆၢဖိ 25 န့ၣ် အဝဲဒၣ်စံးဘၣ်အီၤ, ပှၤအတၢ်ကူၣ်တအိၣ်, ပှၤအတၢ်ကူၣ်တအိၣ်, မ့ၢ်ကလီၤဝါကျိာ်ဒုး ပှၤခိၣ်နူာ်တအိၣ်, ပှၤပျုၢ်, ပှၤအတၢ်ကူၣ်တအိၣ်လၢ ဒီးအသးဃၢလၢအတစူၢ်ဘၣ်တၢ်ဘၣ်, ဝံကလုၢ်ခဲလၢာ်သ့ၣ်ဧၢ, ခရံာ်န့ၣ်ဘၣ်ဒိတၢ်ဒ်န့ၣ်အသိး, လဲၤနုာ်ဆူတၢ်လၤတၢ်ကပီၤပူၤတမ့ၢ်ဘၣ်ဧါ. အဃိန့ၣ် ကစၢ်ခရံာ်န့ၣ် ဒီးနထံၣ်ဘၣ်လၢအဘၣ်လဲၤခီဖျိဘၣ်တၢ်နာ်သပှၢ် ဝံကလုၢ်ကထါတဲဘၣ်ကကန့ၣ်လဲၣ်. တဲဘၣ်ကကန့ၣ်ဒီး အဘၣ်လဲၤခီဖျိဝဲဒ်န့ၣ်, နသုတနာ်ဒ်လဲၣ်နီၤ. အဃိန့ၣ် တၢ်ဝံကလုၢ်ကထါတဲဒ်န့ၣ်ဒီး ကစၢ်ခရံာ်ဘၣ်လဲၤခီဖျိဒ်န့ၣ် နမ့ၢ်တနာ်ဘၣ်ဒီး ဖဲန့ၣ် လံာ်စီဆှံသူတၢ်ကတိၤ, ပှၤအတၢ်ကူၣ်တအိၣ်ဘၣ်သ့ၣ်ဧၢ, ပှၤ အဃိန့ၣ်ဒီး ကဲ, ယိၤဟၣ်ခိၣ် 20 ဆၢဖိ 14, မ့ၢ်ဘၣ်လၢ 20, 21 တုၤလၢ 25 န့ၣ် တၢ်ဂ့ၢ်တခါအံၤလီၤ. တၢ်လံာ်တဘ့ၣ်တဘ့ၣ်ဒုးကွဲးဖျါဝဲဒုး အဝဲတခါ အဝဲတဂၤမ့ၢ်ပာ်တီၢ် အဝဲတဂၤကွဲးဖျါလီၤ. ဒ်သိးသိးဒုးအိၣ်မး, ဖဲန့ၣ် ကစၢ်ခရံာ်လီၣ်ဖျါသးလၢနီၢ်မၤရံ အဝဲလီၣ်ဖျါထီၣ်သးလၢအပျဲၢ်အဘီၣ်သ့ၣ်တဖၣ်အအိၣ် လၢခံသၢဃု ဃိးသီဝံၤအလီၢ်ခံန့ၣ် ကစၢ်ခရံာ်ဒုး အဝဲန့ၣ်စီၤသိမါကွဲအီၤမး, တၢ်ပမ့ၢ်တၢ်စီၤသိမါန့ၣ် အတနာ်ထီၣ်ဘၣ်မး. အဃိန့ၣ်စီၤသိမါ အဒုးနဲၣ်သးလၢစီၤသိမါအံၤ တချုးစီၤသိမါဘၣ်န့ၣ် အဝဲဒၣ် စီၤသိမါက့ၤ ဖဲအံၤန့ၣ် လၢခံဘျီဒီး အဝဲလဲၤဒၣ်ကဒီးလၢကၤလံၤလါ, အဝဲဒုး ကစၢ်ခရံာ်ဒုးလီၣ်ဖျါသးလၢစီၤပ့းတရူးအအိၣ် ဘျီဘျီဒီး ကစၢ်ခရံာ်န့ၣ် မၢလီၤစီၤပ့းတရူး နမ့ၢ်အဲၣ်ယၤဒီး လုၢ်အီၣ်လုၢ်အီယသိး ဖဲန့ၣ် ကစၢ်ခရံာ်အဝဲအတၢ်မၢလီၤအိၣ် အပျးလီၤအသး အဒုးနဲၣ်လီၤအသးလၢ အမ့ၢ်ကစၢ်လၢအဂဲၤဆၢထၢၣ်မုၢ်ဂ့ၤက့ၤ, ဒုးနဲၣ်ဝဲတၢ်အုၣ်သးခဲလၢာ် ပှၤလၢသူၣ်ဒ့သးဒ့ဒီသ့ၣ်တဖၣ်န့ၣ် ဒုးထံၣ်ဝဲခဲလၢာ် အပျဲၢ်အဘီၣ်လၢသူၣ်ဒ့ဒီသးဒ့ဒီသ့ၣ်တဖၣ်န့ၣ် ပျးဝဲ ယၤအံၤတမ့ၢ်တၢ်တဃၣ်ဘၣ်, ယမ့ၢ်တၢ် ယအီၣ်တၢ်ဒီးအဝဲသ့ၣ်. အဃိန့ၣ်ဒီး အမူဒါလီၢ်ခံကတၢၢ်န့ၣ်ဒီး ကစၢ်ယွၤဟ့ၣ်လီၤဝဲမူဒါလၢ လုၢ်အီၣ်လုၢ်အီယသိး လဲၤဒုးကဲထီၣ်ပှၤကလုာ်ခဲလၢာ်နီၤ. အဃိန့ၣ်မ့ၢ်ကွၢ်ဖဲယိၤဟၣ်ခိၣ် 20:27 တုၤနစုစီၤသိမး ယူာ်ထီၣ်အစုနၢဖဲအံၤ, ဒီးကွၢ်ယစုလၢ်, ဒီးယယူာ်ထီၣ်နစုဒီး ဘူးကွၢ်ယကပၤအပူၤလီၢ်အံၤတက့ၢ်. နသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. စီၤသိမးစံးဆၢဒီးစံးဘၣ်အီၤ, ယကစၢ်ဒီးယယွၤန့ၣ်လီၤ. အဃိန့ၣ်ဒီး ကစၢ်ခရံာ်န့ၣ် အဲၣ်ဒိးဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် တၢ်နာ်အီၣ်အီၤတခါန့ၣ် သုအသးတဒ့ဒီတဂ့ၤ. ပဝဲနာ်က့သ့ၣ်န့ၣ် ပတၢ်နာ်အီၣ်ကစၢ်ယွၤန့ၣ် ပသုတဒၣ်သးတဒ့ဒီတဂ့ၤ. အဝဲန့ၣ် တၢ်ဂ့ၢ်မိၢ်ပှၢ်လၢတဟါညါအံၤန့ၣ်ထဲန့ၣ်, သနာ်က့သ့ၣ်ဒီး ပကလဲၤလၢ တၢ်ဂ့ၢ်အဂၤတခါဒီးန့ၣ် လၢဝံအကလုၢ်ကထါတဲဝဲနီၤ အသီ 40 ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် အိၣ်ဝဲဒၣ်လၢ ဟီၣ်ခိၣ်အံၤန့ၣ် ဒီးအပျဲၢ်အဘီၣ်န့ၣ် အသီ 40, အသီ 40 န့ၣ်မၤမနုၤလဲၣ်. ဝံအကလုၢ်ကထါတဲဝဲဒၣ် ကတဲာ်ကတီၤအပျဲၢ်အဘီၣ်, ရှဲပျဲဝဲဒၣ် ဒုးကတိၤရှဲထီၣ်က့ၤမး တၢ်လၢအပျဲၢ်အဘီၣ်နၢ်တပၢၢ်ဘၣ်သ့ၣ်တဖၣ်, လၢခံဘျီန့ၣ် ကစၢ်ခရံာ်တဲဘၣ်ဃးဒီး အကဟဲက့ၤလီၤခံစုတစုက့ၤ, ကစၢ်ခရံာ်တဲက့ၤ ပှၤယူဒၤဖိန့ၣ် ကသမၢအီၤ, ကမၤသံ ဒီးအဝဲန့ၣ်ကသံ ဝံအကလုၢ်ကထါသ့ၣ်တဖၣ်န့ၣ် ကဘၣ်လၢထီၣ်ပှဲၤထီၣ်. အဃိန့ၣ် ဝံအကလုၢ်ကထါမ့ၢ်လၢထီၣ်ပှဲၤထီၣ်န့ၣ် ခီပညီန့ၣ် ဝံအကလုၢ်ကထါပနာ်အီၤသ့ ပသးဒ့ဒီလီၤတအိၣ်ဘၣ်. ကစၢ်ခရံာ်န့ၣ် အဝဲဒၣ် ဒုးနၢ်ပၢၢ်အပျဲၢ်အဘီၣ်သ့ၣ်တဖၣ်လၢ တၢ်ကွဲးအသးသ့ၣ်တဖၣ်. အဃိန့ၣ် ဝံအကလုၢ်ကထါဒီး ထီၣ်ခးဝဲဒ်န့ၣ်အိၣ်ဒီးက့ၤ, ဒီးပမ့ၢ်စဲးကွၢ်ဒီး လၢခံဘျီန့ၣ် ကစၢ်ခရံာ်တဲဘၣ်က့ၤန့ၣ်မး သၢသီတသီန့ၣ် ယဂဲၤဆၢထၢၣ်သမူထီၣ်က့ၤ. အဃိန့ၣ် တၢ်လၢကစၢ်ခရံာ်မၢလီၤအပျဲၢ်အဘီၣ်လၢကဘၣ်လဲၤကၠီၤဝဲသ့ၣ်တဖၣ်န့ၣ်မး, တၢ်ကစီၣ်လၢကဘၣ်လဲၤကၠီၤဝဲသ့ၣ်တဖၣ်န့ၣ် တၢ်ပီၢ်ယၢ်လီၤက့ၤသး တၢ်တဲလီၤကျဲၤလီၤ တၢ်ဒဲး တၢ်တရူးတၢ်ကမၣ်, ဒီး ကစၢ်ခရံာ်န့ၣ် အမံၤတဖျၢၣ်န့ၣ် ကဘၣ်တၢ်စးထီၣ်ကတိၤအီၤလၢဝံယရူၤၡလ့ၣ်, စးထီၣ်လၢဝံယရူၤၡလ့ၣ်, လၢခံဘျီဒီး စးထီၣ်ဖဲယရူၤၡလ့ၣ်ဝံၤမး, ဘျီဒီးအဒုန့ၣ် တၢ်လဲၤခီဖျိကအါထီၣ်, ဘျီဒီး အဝဲတၢ်နာ် အပျဲၢ်အဘီၣ်အတၢ်နာ်အီၤသ့ၣ်တဖၣ်န့ၣ် ကအိၣ်အါထီၣ်လီၤ. အဝဲန့ၣ် လၢခံစီၤပီလူးကတဲဝဲဒၣ်, ပှၤလၢယနာ်အီၤဒီးအီၤတဂၤန့ၣ် ယသ့ၣ်ညါ, ယစူၢ်က့ၤနာ်က့ၤမတၤတဂၤတဂၤလဲၣ်န့ၣ် ယသ့ၣ်ညါ, ပဝဲမး, ပှၤလၢပစူၢ်က့ၤနာ်က့ၤအီၤတဂၤအံၤ ပသ့ၣ်ညါအီၤက့ဧါန့ၣ်, မ့ၢ်ဒၣ်တၢ်သံကွၢ်က့ၤ, ပကြၢးသ့ၣ်ညါ, ကစၢ်ခရံာ်အဲၣ်ဒိးလၢပကြၢးသ့ၣ်ညါ, ပမ့ၢ်တသ့ၣ်ညါဘၣ်ဒီး ပကမၤအီၤဖဲကတိၤနီၤ. အဃိန့ၣ် လၢခံဘျီန့ၣ် တုၤမ့ၢ်အပျဲၢ်အဘီၣ်န့ၣ် ဝံအကလုၢ်ကထါတဲမး တုၤမ့ၢ်ကစၢ်ခရံာ်ရှဲပၠးဝဲဒၣ် ဖဲတၢ်သီ 40 တီၤပူၤန့ၣ်, ရှဲပၠးဝဲဒၣ်အပျဲၢ်အဘီၣ်သ့ၣ်တဖၣ်ဘျီ အပျဲၢ်အဘီၣ်သ့ၣ်တဖၣ်န့ၣ် နၢ်ပၢၢ်က့ၤ အဝဲသ့ၣ်ကဘၣ်လဲၤကၠီၤဝဲဒၣ်ကစၢ်ယွၤကလုၢ်ကထါ တၢ်သးခုကစီၣ်န့ၣ်ဒီး အဝဲသ့ၣ်နၢ်ပၢၢ်ဝဲ ပှၤခရံာ်ဖိတၢ်အိၣ်မူ, ခရံာ်အတၢ်အိၣ်မူ, ခရံာ်အတၢ်သံ, ခရံာ်အတၢ်ဂဲၤဆၢထၢၣ်က့ၤ ခံဘျီတဘျီ, တၢ်သ့ၣ်တဖၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်ပဘၣ်တဲလီၤ. ပဝဲကိးဂၤဒဲးကစၢ်ယွၤဃုထၢပှၤလၢပကဘၣ်အုၣ်သးလၢ ပကစၢ်န့ၣ်မ့ၢ်ကစၢ်အမူ အသံ, သနာ်က့သ့ၣ်န့ၣ် အဂဲၤဆၢထၢၣ်က့ၤ ဘၣ်မနုၤဃိလဲၣ်န့ၣ် တၢ်လၢကမၤအသးဒီးအီၤသ့ၣ်တဖၣ်န့ၣ် ဝံအကလုၢ်ကထါ အုၣ်ပာ်စၢၤအသးမးနီၤ. အဝဲအံၤ ဘၣ်ဃးကစၢ်ခရံာ်တဂၤအံၤ ဟဲအိၣ်ဖျဲၣ်အသးဟံးန့ၢ်ပှၤကညီအက့ၢ်အဂီၤ, ဒီးလၢခံဘျီဒီးကဘၣ်သံ, ဘျီကဘၣ်ဂဲၤဆၢထၢၣ်သမူထီၣ်က့ၤ, အဝဲမ့ၢ် ဝံအကလုၢ်ကထါတဲဝဲဒၣ် အဝဲမ့ၢ် တၢ်သးခု တၢ်အုၣ်က့ၤခီၣ်က့ၤ အတၢ်ရဲၣ်တၢ်ကျဲၤလၢအအိၣ်ခူသူၣ်တခါ လၢပနၢ်ပၢၢ်အီၤကီး သနာ်က့သ့ၣ်ဒီး အဝဲမ့ၢ်တၢ်မၤအသးဒ်န့ၣ်လီၤ. အဃိန့ၣ် ပတၢ်ဒဲးဘးကပျၢ်အဂီၢ်န့ၣ် ပကဘၣ်တဲလီၤကျဲၤလီၤ, ဒီးပကဘၣ် ပတၢ်ဒဲးဘးပျၢ်အံၤန့ၣ် ခီဖျိဝဲဒၣ် ကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ. အဝဲန့ၣ်ကစၢ်ယွၤဟ့ၣ်ပှၤမူဒါ လၢပကဘၣ်တဲဝဲဒၣ်တၢ်သးခုကစီၣ်, အဝဲတၢ်သးခုကစီၣ်မ့ၢ်လၢတၢ်ပီၢ်ယၢ်လီၤက့ၤသး, အဃိန့ၣ်ဒီး တၢ်ပီၢ်ယၢ်လီၤက့ၤသးလၢပတၢ်ဒဲးဘးသ့ၣ်တဖၣ်လီၤ. ကစၢ်ခရံာ်အပျဲၢ်အဘီၣ်န့ၣ် အခီၣ်ထံးန့ၣ်ဒုး သူၣ်ပ့ၤပိာ်သးပ့ၤပိာ်နီၤ, သူၣ်ဟးဂီၤသးဟးဂီၤ, သူၣ်ဘၣ်ဖှီၣ်သးဘၣ်ဖှီၣ်နီၤ. လၢခံဘျီန့ၣ် အတၢ်သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်တဖၣ်လီၤမၢ်န့ၣ်ဒ်လဲၣ်. ဖဲန့ၣ် အဝဲသ့ၣ်စံးလိာ်အသးသကိးသကိးလၢအဝဲဒၣ်ကတိၤတၢ်ဒီးပှၤလၢကျဲ ဒီးဒုးနဲၣ်အတၢ်ကွဲးအသးအဂ့ၢ်အပီဒီး ပသးဟူး ပသးဂဲၤဆူၣ်ထီၣ်လၢပပူၤတမ့ၢ်ဘၣ်ဧါ. ဖဲန့ၣ် ပှၤခံဂၤန့ၣ်မး လဲၤဒၣ်န့ၣ် ဒီးကစၢ်ခရံာ်တဲဒၣ်ဒီးအီၤ, ဒုးသ့ၣ်ညါအဝဲသ့ၣ်, အဝဲသုမ့ၢ်တသ့ၣ်ညါဘၣ်, ပှၤအိၣ်လၢကပၤ ပှၤတဲဒၣ်ဒီးအီၤ, အသုတသ့ၣ်ညါဘၣ်. သနာ်က့လၢခံဘျီန့ၣ် တၢ်နီၣ်ထီၣ်က့ၤသးနီၤ. ဖဲမ့ၢ်ဖးဖဲ 31 န့ၣ် အဝဲသ့ၣ်အမဲာ်အိးထီၣ်အသး ဒီးသ့ၣ်ညါအီၤ ဒီးအဝဲဒၣ်သူးသဒၢကွံာ်အသးလၢအီၤလီၤ. လၢခံဘျီန့ၣ်ဒီး တဲတၢ်တဲတၢ်ဘျီ ပကစၢ်လီၤမ့ၢ်ကွၢ်လီၤလီၤဒီး ကစၢ်ခရံာ်ထိၣ်လီၤမၢ်သးဖဲန့ၣ်. အဃိန့ၣ်ဒီး ကစၢ်ခရံာ်န့ၣ် အဲၣ်ဒိးဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် သ့ၣ်ညါအီၤလၢအမ့ၢ်ကစၢ်လၢမူ ကစၢ်လၢအိၣ်လၢ ကစၢ်လၢအိၣ်ဒီးအဝဲသ့ၣ် ဒီး ဝံအကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤဒံး, တချုးလၢကစၢ်ခရံာ်က့ၤထီၣ်လၢမူခိၣ်ဒံးဘၣ်န့ၣ် ကစၢ်ခရံာ်ဟ့ၣ်လီၤဝဲဒၣ် ဟ့ၣ်လီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ တၢ်မၤလၢအစီအဆှံတခါမး, တၢ်မၤအစီအဆှံတခါန့ၣ် လၢမ့ၢ်ဝဲဒၣ်ကဘၣ်မၤဝဲဒၣ်ကစၢ်ယွၤ, ကဘၣ်ကၠီၤဝဲဒၣ်ကစၢ်ယွၤတၢ်သးခုကစီၣ်တခါအံၤလီၤ. တၢ်သးခုကစီၣ်န့ၣ် ကဘၣ်လဲၤတဲလီၤနၤ. တၢ်သးခုကစီၣ်န့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်ဖံးတၢ်မၤ, ကစၢ်ခရံာ်အတၢ်လုၢ်ထီၣ်အသး, ကစၢ်ခရံာ်အတၢ်သံ, ကစၢ်ခရံာ်အတၢ်ဂဲၤဆၢသမူထီၣ်တက့ၢ်. တၢ်ဂ့ၢ်တခါန့ၣ်ဒုးတဲဝဲဒၣ်ဖဲအံၤန့ၣ်, တၢ်ဂ့ၢ်တခါပှၤမ့ၢ်တဲနာ်က့ တမ့ၢ်ပှၤကတူၢ်လိာ်ဘၣ်, ပှၤတတူၢ်လိာ်ဘၣ်, ပှၤတတူၢ်လိာ်ဘၣ်အိၣ်. သနာ်က့န့ၣ် တဲဝဲဒၣ် ပဘၣ်ဟ့ၣ်အီၤတၢ်ခွဲးတၢ်ယာ်ခံဘျီတဘျီမး, ဒ်သိးဒီးအဝဲသ့ၣ်ကတူၢ်လိာ်ကစၢ်ယ့ၣ်ၡူးခရံာ်အဂီၢ်န့ၣ်, ခီၣ်ထံးဒုးတတူၢ်လိာ်ဘၣ် နလဲၤတဲ ဒီးတဲဒီးတဘျီဒီးမး, မ့ၢ်တတူၢ်လိာ်ဘၣ်ဒီးမၤတဘၣ်ယံၤဘၣ်. အဝဲန့ၣ် ကစၢ်ခရံာ်အဲၣ်ဒိးလၢ ပှၤအဂၤစ့ၢ်ကီး နၢ်ဟူဘၣ်က့ၤတၢ်သးခုကစီၣ်တခါအံၤ, ဒီးကဃုထၢက့ၤကစၢ်ယွၤ, မ့ၢ်ဝဲဒၣ်တၢ်ခွဲးတၢ်ယာ်ခံဘျီတဘျီလီၤ. လၢကစၢ်ယွၤအဂီၢ်န့ၣ် တၢ်ခွဲးတၢ်ယာ်သၢဘျီတဘျီတအိၣ်ဘၣ်. အဃိန့ၣ် ဖဲအံၤန့ၣ် ယပာ်လီၤဝဲဒၣ် တၢ်ဂီၤတခါ လၢအမ့ၢ်ဝဲဒၣ် ပှၤအံၣ်စရ့လးဖိန့ၣ် ဟးထီၣ်လၢကီၢ်အဲၤကူပတူးန့ၣ် ပှၤလၢအကကွဲၢ်လီၤ. ဒီးဖိဒံဖိသၣ် ဒီးပိာ်မုၣ်ပိာ်မၢၤ ဒီးပိာ်တံၤပိာ်ခွါ ကတၢၢ်ကတၢၢ်န့ၣ် လဲၤတုၤလၢကီၢ်ကနၤအၣ်န့ၣ်ခံဂၤလီၤ. ယတၢ်သံကွၢ်န့ၣ် လဲၤတုၤလၢကီၢ်ကနၤအၣ်န့ၣ်ဒီး ခံဂၤသ့ၣ်ဒီး ခံဂၤဒၣ်ဝဲဘၣ်လဲၣ်. ဘၣ်မနုၤအဃိ ကစၢ်ယွၤတပျဲနုာ်ပှၤခံဂၤလၢအနာ်တၢ်န့ၣ် တပျဲနုာ်ဝဲလၢ ပှၤကီၢ်ကနၤအၣ်ပူၤလဲၣ်. ပှၤလၢတနာ်တၢ်ဘၣ်ဂၤတဂၤဒီး နုာ်လီၤတဂ့ၤ, အိၣ်တီၢ်က့ၤဒၣ်ဝဲလၢ ယၤဒ့ၣ်ဝၣ်ဘးခီလ့ၣ်တပၤလီၤ. ဘၣ်မနုၤအဃိ ကစၢ်ယွၤဘၣ်ထုးယံၤထီၣ်တၢ်ဆၢကတီၢ်အသီ 40, ပှၤတဖုန့ၣ် တရ့အီၣ်ဝီဖဲပိာ်မုၣ်ကနၢအသီ 40 ဝဲလဲၣ်, အနံၣ် 40 လဲၣ်. တၢ်ဂ့ၢ်န့ၣ် ကစၢ်ယွၤမ့ၢ်ပျဲနုာ်လီၤဒီး သ့မးခံဂၤန့ၣ်, ကစၢ်ယွၤဟီန့ၣ် ပှၤဟီၣ်ခိၣ်ဖိလၢအတ့လီၤဝဲသ့ၣ်တဖၣ်န့ၣ် အလိၣ်ဘၣ်ပှၤကညီလၢ ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဃိန့ၣ် အဝဲဟ့ၣ်အီၤတၢ်ခွဲးတၢ်ယာ်ခံဘျီတဘျီလီၤ. နသုတနာ်တၢ်တဝီ သုတနာ်တၢ်ဘၣ်အဃိန့ၣ် သုတနုာ်လီၤဘၣ်ဘၣ်. ယကဟ့ၣ်သုတၢ်ဆၢကတီၢ်, ယကဟ့ၣ်သုတၢ်ဆၢကတီၢ်, ဒီး ဟ့ၣ်သုတၢ်ဆၢကတီၢ်အနံၣ် 40 န့ၣ် နသုမ့ၢ်တနာ်တၢ်ဒံးဘၣ်ဒီး နသုနုာ်လီၤဘၣ်ဘၣ်. နသုမ့ၢ်နာ်တၢ်ဒီး သုကနုာ်လီၤဘၣ်မး. အဃိန့ၣ်ဒီး ကစၢ်ယွၤန့ၣ် မ့ၢ်တဲတၢ်ကတိၤ ဘၣ်မနုၤအဃိကစၢ်ယွၤဘၣ်ထုးယံၤတၢ်ဆၢကတီၢ်လဲၣ်န့ၣ်, ကစၢ်ယွၤအဲၣ်ဒိးလၢ ပကန့ၢ်ဘၣ်တၢ်မူထူယိာ်, ကစၢ်ယွၤအဲၣ်ဒိးဟ့ၣ်ပှၤတၢ်ခွဲးတၢ်ယာ်ခံဘျီတဘျီလၢ ပကတူၢ်လိာ်အီၤမုၢ်မုၢ်နီၢ်နီၢ်လၢသူၣ်လၢသး, တမ့ၢ်တၢ်လၢအဘ့ၣ်ခိၣ်ဘၣ်. အဃိန့ၣ် ကစၢ်ယွၤန့ၣ်ထုးထီတၢ်ဆၢကတီၢ် ကစၢ်ယွၤန့ၣ် ဝံသးစူၤတၢ်အယံၤကတၢၢ်လီၤ. မ့ၢ်ကွၢ်စီၤမသူၡလးန့ၣ် စီၤမသူၡလးန့ၣ်မ့ၢ်သံန့ၣ် အဝဲန့ၣ်မ့ၢ်ဝဲဒၣ် တၢ်စံၣ်ညီၣ်န့ၣ်ကဟဲ. အဃိန့ၣ်ဒီး ဆၢကတီၢ်ခဲအံၤ ကစၢ်ယွၤဝံသးစူၤပှၤဖးယံာ်လံ. စးလၢ 1844 န့ၣ် တုၤလၢ 2026 န့ၣ် 182 နံၣ်လံ. ကစၢ်ယွၤထုးယံာ်တၢ်ဆၢကတီၢ်ဝံသးစူၤပှၤ ခိးပှၤ ဒ်သိးပကပီၢ်ယၢ်လီၤက့ၤသး ပကဃၣ်လိၤက့ၤသးလၢ အဝဲမ့ၢ်ဟဲမ့ၢ်ဆိဒီး ပန့ၢ်ဘၣ်တၢ်မူထူယိာ်ဝဲလဲၣ်, တၢ် ပတ ready ဒံးဘၣ်မး, ပတ ready လၢပကနုာ်လီၤဒံးဘၣ်. အဃိန့ၣ် ကစၢ်ယွၤန့ၣ် အသးစူၤ ဘၣ်မနုၤအဃိအသးစူၤလဲၣ်န့ၣ်, ကစၢ်ယွၤအသးမ့ၢ်ထီၣ်န့ၣ် တၢ်လၢပှၤလၢကမၤပူၤဖျဲးအီၤလၢအတၢ်သးဒိၣ်န့ၣ်တအိၣ်ဘၣ်. အဃိကစၢ်ယွၤမ့ၢ်တၢ်သးဒိၣ်န့ၣ် လီၤမၢ်ကၠီ. အဃိန့ၣ်ဒီး ကစၢ်ယွၤန့ၣ်ဝံသးစူၤပှၤ, ဒီးကစၢ်ယွၤန့ၣ်ဟ့ၣ်ပှၤမူဒါက့ၤ, ကစၢ်ယွၤန့ၣ်လိၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢကပီၢ်ယၢ်လီၤက့ၤသး, ဒီးကဒိးန့ၢ်ဘၣ်ဝဲဒၣ်တၢ်အုၣ်ခီၣ်က့ၤအဂီၢ် ကစၢ်ယွၤန့ၣ်အိၣ်ခိးတၢ်ဝဲန့ၣ်စ့ၢ်ကီးလီၤ. တမ့ၢ်လၢကစၢ်ယွၤဘၣ်မနုၤအဃိဟံးတၢ်ဆၢကတီၢ်ယံာ်လၢအနံၣ် 100 ဘျဲၣ်ဘၣ်စံၣ်ညီၣ်တၢ်လဲၣ်, လၢဟီၣ်ခိၣ်ချၢန့ၣ်တသီလီၤဒီး, လၢန့ၣ်ဒီး 100 ဘျဲၣ်ဒ်လဲၣ်. အဃိန့ၣ် ကစၢ်ယွၤအိၣ်ခိးပှၤ, ကစၢ်ယွၤလိၣ်ဘၣ်ပှၤကညီ. ဖဲအံၤန့ၣ် ဝံအကလုၢ်ကထါ Acts of Apostle တဲဝဲဒၣ်, ယကတိၤကျိာ်ထံက့ၤန့ၣ် ဆူယပျဲၢ်ယဘီၣ်, ယပျဲၢ်ယဘီၣ်န့ၣ် ခီပညီနၤယၤပှၤပာ်ခဲလၢာ်လီၤ. ယဟ့ၣ်လီၤသုတၢ်သးကညီၤတၢ်ကစီၣ် လၢတၢ်ကဘၣ်ဟ့ၣ်လီၤဆူပှၤကလုာ်, ပှၤကတိၤတၢ်ကျိာ်, ပှၤကလုာ်ခဲလၢာ်. အဃိန့ၣ် တၢ်သးခုကစီၣ်ဝဲ ကစၢ်ယွၤအိၣ်ဒီးပှၤမူဒါ လၢပကတဲဝဲဒၣ်, မ့ၢ်နၤယၤပှၤအဂီၢ်ဒီး တၢ်သးခုကစီၣ် တၢ်လီၢ်တၢတပတီၢ်န့ၣ်ဒုးမ့ၢ်ဝဲဒၣ်ဟံၣ်ပူၤဃီပူၤ, ဟံၣ်ပူၤ, ဒီးသမူသကိးကျါ, ဒီးပှၤလၢပဃိပဃၢၤ, အဝဲန့ၣ်မ့ၢ်ဝဲဒၣ် တၢ်သးခုကစီၣ်တၢ်လီၢ်တၢဒီးဟံၣ်ပူၤ. ကဲ အဂၤတခါန့ၣ် ပမ့ၢ်ကွၢ်ဖဲအံၤန့ၣ် ကစၢ်ယွၤအဲၣ်ဒိးလၢ ပှၤအဖိအလံၤသ့ၣ်တဖၣ် ကသ့ၣ်ညါဒီး ကသ့ၣ်ညါလၢ ကစၢ်ယ့ၣ်ၡူးခရံာ်န့ၣ်မ့ၢ်ကစၢ်ယွၤလၢအမူ, ကစၢ်ယ့ၣ်ၡူးခရံာ်အဲၣ်ဒိးလၢနၤယၤပှၤသ့ၣ်ညါလၢအဝဲန့ၣ်မ့ၢ်အမူနီၤ, ကစၢ်လၢအမူ. ခံခါတခါန့ၣ် ကစၢ်ယ့ၣ်ၡူးခရံာ်န့ၣ် ဒ်အလီၣ်ဖျါထီၣ်အသးလၢ ကစၢ်ယ့ၣ်ၡူးခရံာ်န့ၣ် ဒ်အလီၣ်ဖျါထီၣ်အသးလၢအပျဲၢ်အဘီၣ်အသိးန့ၣ်, ကစၢ်ယ့ၣ်ၡူးခရံာ်န့ၣ် ဆၢကတီၢ်ခါအံၤစ့ၢ်ကီး အဝဲလီၣ်ဖျါထီၣ်အသးလၢအကလုၢ်ကထါန့ၣ်လီၤ. အဃိန့ၣ် ပမ့ၢ်ဖးကစၢ်ယွၤလံာ်စီဆှံန့ၣ် အခီပညီ ပကတိၤတၢ်ဒီးကစၢ်ယွၤ, ကစၢ်ယွၤ ပတဲတၢ်ဒီးကစၢ်ယွၤ ပကတိၤတၢ်ဒီးကစၢ်ယွၤ, အဝဲန့ၣ်မ့ၢ်ဝဲဒၣ်တၢ်ကတိၤသကိးတၢ်ဒီးကစၢ်ယွၤန့ၣ်, အဝဲန့ၣ် ကစၢ်ယွၤအဲၣ်ဒိးလၢပသ့ၣ်ညါဒ်န့ၣ်. သၢခါတခါန့ၣ် ကစၢ်ယ့ၣ်ၡူးခရံာ် တုၤမ့ၢ်ပထံၣ်ဘၣ် ပပလၢၢ်ဘၣ် ပကစၢ်မ့ၢ်ကစၢ်လၢအမူမ့ၢ်, ကစၢ်လၢအသ့တၢ်လၢတ့လီၤမူဟီၣ်ခိၣ်မ့ၢ်, တုၤမ့ၢ်ပသ့ၣ်ညါလံတဘျီန့ၣ် ပကဘၣ်ကဲတၢ်အုၣ်သး, တၢ်အုၣ်သးလၢတၢ်ဖံးတၢ်မၤလီၢ်, တၢ်အုၣ်သးလၢဟံၣ်ပူၤဃီပူၤ, တၢ်အုၣ်သးသ့ၣ်တဖၣ်န့ၣ် ဒုးမ့ၢ်ဝဲဒၣ်ပမူဒါ, ပသ့ၣ်ညါဒ်ကစၢ်ခရံာ်န့ၣ်မ့ၢ်ကစၢ်လၢအမူ, ဒီးကစၢ်ခရံာ်န့ၣ်လီၣ်ဖျါသးခီဖျိလၢအကလုၢ်ကထါ, ဒီးခီဖျိပသ့ၣ်ညါလံအဃိန့ၣ် ပကဘၣ်ကဲထီၣ်တၢ်အုၣ်သးလၢအဂီၢ်န့ၣ်လီၤ. ကဲ ကစၢ်ခရံာ်န့ၣ် လီၣ်ဖျါထီၣ်န့ၣ်နၤ, လီၣ်ဖျါထီၣ်အသးလၢအပျဲၢ်အဘီၣ်, အပျဲၢ်အဘီၣ်နာ်က့န့ၣ် ကစၢ်ခရံာ်တဲတၢ်ဒီးနာ်က့သ့ၣ် အဒုးသူၣ်ဃၢသးဃၢ သူၣ်ပ့ၤပိာ်သးပ့ၤ သူၣ်ဘၣ်ဖှီၣ်သးဘၣ်ဖှီၣ်အဃိန့ၣ်, အကစၢ်တဲတၢ်ဒီးနာ်က့သ့ၣ်န့ၣ် အဒုးတသ့ၣ်ညါဘၣ်. အသုသးဘၣ်ဖှီၣ်ဖးဒိၣ်ညါ, ယွၤတဲတၢ်ဒီးအသ့ၣ်ညါဘၣ်. ပဝဲမး, လၢပတၢ်လဲၤခီဖျိဖီခိၣ်, ပဖးကစၢ်ယွၤကလုၢ်ကထါနာ်က့သ့ၣ်န့ၣ် ကစၢ်ယွၤကလုၢ်ကထါသ့ၣ် တဒုးကၠီၣ်ထီၣ်ပမဲာ်, ပတနီၣ်ထီၣ်ပသူၣ်ပသးဘၣ်, ဘၣ်သ့ၣ်န့ၣ် ပသူၣ်ဃၢပသးဃၢလဲၤတကပၤ, ပတသ့ၣ်ညါလၢယွၤတဲတၢ်ဒီးပှၤဘၣ်. အဃိန့ၣ်ဒီး လၢခံဘျီဒုဒီး လၢခံ အဝဲတုၤမ့ၢ်အပျဲၢ်အဘီၣ်သ့ၣ်လၢလဲၤတၢ်ဒီးကစၢ်ယ့ၣ်ၡူးခရံာ်ခံဂၤန့ၣ် သ့ၣ်ညါလၢ ပတဲတၢ်ဒီးပကစၢ်လီၤ. တုၤမ့ၢ်အသ့ၣ်ညါအသးမး ကစၢ်ခရံာ်ပာ်တီၢ်က့ၤ အဝဲသ့ၣ်ဒီးလဲၤ လဲၤတၢ်လၢအဂၤတလိၣ်. အဃိန့ၣ် ဘၣ်သ့ၣ်ညါလၢ ပအိၣ်ဟီၣ်ခိၣ်ချၢအံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်သနာ်က့သ့ၣ်, တၢ်ကီတၢ်ခဲမ့ၢ်ဘၣ်ထဲလဲၣ်ထဲလဲၣ်သနာ်က့သ့ၣ် သ့ၣ်ညါလၢကစၢ်ယွၤန့ၣ်အိၣ်ပကပၤလီၤ. ကစၢ်ယွၤန့ၣ်အိၣ်ဒီးပှၤလီၤ. တဲဒၣ်ဒီးပှၤလဲၣ်. အိၣ်ဖဲပကပၤအံၤလီၤ. ထီဘိန့ၣ် ready လၢကမၤစၢၤပှၤလီၤ. ကဲ quotation အလီၢ်ခံကတၢၢ်တခါန့ၣ် ကစၢ်ခရံာ်န့ၣ် ပလဲၤတၢ်လၢတၢ်ဘၣ်ကီဘၣ်ခဲလၢမနုၤလၢမနုၤဂ့ၤ, ကစၢ်ခရံာ်န့ၣ်လဲၤတၢ်ဒီးပှၤ အိၣ်ဒီးပှၤဖဲန့ၣ်လီၤ. ကစၢ်ခရံာ်န့ၣ်အိၣ်ဒီးပှၤ လၢ အိၣ်ဒီးပှၤ အိၣ်ဒီးပှၤန့ၣ် မးသဲ 28:18 တဲဝဲဒၣ်, တၢ်စိတၢ်ကမီၤလၢမူခိၣ်ဒီးဟီၣ်ခိၣ်န့ၣ် တၢ်ဟ့ၣ်လီၤလၢယစုပူၤလံ. ကွၢ်ကွၢ်, ယအိၣ်ဒီးသုကိးမုၢ်နံၤကိးမုၢ်နံၤဒီး, ယအိၣ်ဒီးသုကိးမုၢ်နံၤကိးမုၢ်နံၤဒီးတုၤတၢ်အစိၤကတၢၢ်လီၤ. အဃိန့ၣ် ကစၢ်ခရံာ်အိၣ်ဒီးပှၤ ကိးမုၢ်နံၤကိးမုၢ်နံၤ မုၢ်ဆါမုၢ်နၤ, အဃိန့ၣ် ပဘၣ်ပျံၤဘၣ်ဖုးအလီၢ်တအိၣ်ဘၣ်. ကစၢ်ယွၤမၢလီၤပှၤလၢပကဘၣ်မၤတၢ် နာ်က့သ့ၣ်န့ၣ် ကစၢ်ယွၤန့ၣ်အိၣ်ဒီးပှၤန့ၣ် သးပ့ၤနီၣ်တဂ့ၤ. အဃိန့ၣ် အလီၢ်ခံကတၢၢ်န့ၣ် အိၣ်ဒီးပူတဖျၢၣ်, ပှၤတဂၤအံၤ David Brainerd, အဝဲတဂၤအံၤမ့ၢ်ပှၤကီၤလၤဝါ အိၣ်လၢအမဲရကၤ, သနာ်က့သ့ၣ်ဖဲအံၤခါန့ၣ် လၢ 1700 ခါန့ၣ်မး တၢ်ကဲထီၣ်သးန့ၣ်, ဒီး အဝဲန့ၣ်သးအိၣ် တၢ်ထီၣ်ဘၣ်အသးမး, ကဘၣ်လဲၤကၠီတၢ်သးခုကစီၣ်လၢပှၤကီၤလၤဝါကျါန့ၣ်ကျါ ပှၤတဲအီၤလံ ကီၤလၤဝါတကျါန့ၣ်, ပှၤတကျါန့ၣ်ဒူမး, ပှၤတကျါန့ၣ်အီၣ်ပှၤကညီ, ပှၤတကျါန့ၣ် နလဲၤတဲတန့ၢ်ဘၣ်, နမၤတန့ၢ်ဘၣ်, ပှၤတကျါန့ၣ် အၢမးအၢမးသီမး. သနာ်က့သ့ၣ်အသ့ၣ်ညါကစၢ်ယွၤန့ၣ်ကိးအီၤ, အဃိန့ၣ် အဝဲဃ့ဘါထုကဖၣ် ဃ့ဘါထုကဖၣ်လီၤ. ကဲ ဃ့ဘါထုကဖၣ်ဘျီန့ၣ် အဝဲလဲၤလီၤ. လဲၤလၢကီၤလၤဝါကျါနီၤ, ကီၤလၤဝါကျါန့ၣ်လဲၤလီၤ. ဒီး လဲၤက့ၤ ဘါထုကဖၣ်က့ၤလီၤ. ဒီးမ့ၢ်တဲလၢအဂၤန့ၣ် အဝဲလဲၤတၢ်န့ၣ်ဘျီဒီး အဝဲအိၣ်ဘှံးအိၣ်သါ, ဘျီလၢအဝဲဆီလီၤအထဲ ဒီးကမံ, ဒီးကီၤလၤဝါန့ၣ်လူၤ, အဝဲကီၤလၤဝါန့ၣ်လူၤအီၤန့ၣ် အဝဲတသ့ၣ်ညါဘၣ်. တၢ်ကွၢ်အီၤမးမးလီၤ. တၢ်ကွၢ်အီၤမးလီၤ, ပှၤတဂၤဟဲလံ, အိၣ်ဖဲန့ၣ်လီၤ, အိၣ်ဘှံးအိၣ်သါဖဲန့ၣ်လီၤ. ပကလဲၤမၤသံ, ပှၤကီၤလၤဝါန့ၣ်ပိာ်အခံန့ၣ် အတသ့ၣ်ညါဘၣ်. နာ်က့သ့ၣ်အဝဲန့ၣ်လဲၤ ဒီးတၢ်ထုကဖၣ်န့ၣ်လဲၤလီၤ. ဖဲကီၤလၤဝါသ့ၣ်တဖၣ်န့ၣ်လဲၤနီၤ, လဲၤလဲၤလဲၤ ပှၤကတီၢ်ခါန့ၣ် ကီၤလၤဝါန့ၣ်ထံၣ်ဝဲဒၣ်ဂုၢ်အၢသီတဘိမး. ဂုၢ်အၢတဘိန့ၣ် ဝၢ်လီၤဖဲ သရၣ် David အထဲပူၤန့ၣ်, ဝၢ်လီၤဖဲထဲပူၤဘျီဒုဒီး ဂုၢ်တဘိန့ၣ် လဲၤဟးထီၣ်က့ၤလၢထဲတဖျၢၣ်အချၢန့ၣ်ဒီး ကီၤလၤဝါခိၣ်တကျါထံၣ်အီၤ ဂုၢ်အၢတဘိ ဝၢ်လီၤလၢထဲပူၤ, ဒီးဟးထီၣ်လၢထဲအချၢ, ဂုၢ်တမ့ၢ်ဝၢ်ထဲပူၤဒီး ပှၤအိၣ်လၢထဲပူၤတဂၤဒီး ဂုၢ်ကအ့ၣ်ဝဲန့ၣ် အလီၤတံၢ်မး. အဃိန့ၣ်ဒီး ဟးထဲချၢဒီး အဝဲထံၣ်တၢ်လီၤဆီလံ. အဃိန့ၣ် ပှၤတဂၤအံၤဒီး သးလၢအဒိၣ်အထီခီပညီန့ၣ် တၢ်ထူးတၢ်တီၤကစၢ်ယွၤ, ယွၤမၤစၢၤအီၤ, ယွၤအိၣ်ဒီးအီၤ. အဃိန့ၣ် အဝဲတသ့ၣ်ညါဘၣ်. ပှၤထံၣ်အီၤ အဝဲန့ၣ် တချုးမံဘၣ်ဘါထုကဖၣ်, လဲၤတၢ်ဒီးဘါထုကဖၣ်, ဒီးဂုၢ်ဟဲလီၤအတသ့ၣ်ညါယံဘၣ်. ဒီးပှၤလူၤပိာ်အခံန့ၣ် အတသ့ၣ်ညါယံဘၣ်. ပှၤကမၤသံအီၤဃၣ်ဃၣ်နီၤ, ပှၤတသ့ၣ်ညါ, ပှၤလဲၤခီဖျိတၢ်, အတသ့ၣ်ညါနီတမံၤဘၣ်. န့ၣ်အဝဲလဲၤလီၤ လၢတၢ်ထုကဖၣ်န့ၣ် ကဲကလဲၤဝၢ်လီၤသဝီတဖျၢၣ်ပူၤလီၤ. အဝဲဒုးတၢ်ကမၤသး အဝဲန့ၣ် ပှၤအၢနီၤ, သဝီလၢအၢနီၤ, ပှၤရၢၢ်ပှၤစၢၢ်, ပှၤလၢသးဟ့ဝဲဒၣ်ကီၤလၤဝါ ဖဲန့ၣ်အခါ. အဃိန့ၣ် တုၤမ့ၢ်အဝဲလဲၤအီၤသဝီပူၤထံၣ် ပှၤတူၢ်လိာ်ခီၣ်ဆၢအီၤ, ပှၤတူၢ်လိာ်ခီၣ်ဆၢအီၤဂ့ၤမးနီၤ, ပှၤလဲၤဂုာ်အီၤ ပှၤတူၢ်လိာ်ခီၣ်ဆၢအီၤ, ပှၤအိၣ်တၢ်မဲာ်မုာ်နီၢ်ဆၢလီၤ. တဲလၢဖုၣ်ကတၢၢ်န့ၣ် အဝဲလဲၤဖဲန့ၣ်ဘျီဒုဒီး အဝဲသူၣ်ထီၣ်ဝဲဒၣ်တရီးတဖျၢၣ်, ဒီးတၢ်အိၣ်ဖှိၣ်ဖိသ့ၣ် ပှၤလၢစူၢ်က့ၤနာ်က့ၤတၢ်န့ၣ် အိၣ်ဒီဒူၣ်လီၤ. တၢ်ဂ့ၢ်န့ၣ် ဘၣ်မနုၤအဃိ အဝဲလဲၤလီၤ ပှၤအၢပှၤသီတကျါအံၤန့ၣ် တမၤအၢမၤသီဘၣ်လဲၣ်. တၢ်ဂ့ၢ်န့ၣ် ကၢ်အံၤဃီ, တၢ်ဂ့ၢ်န့ၣ် မုၢ်ကီၤလၤဝါအခိၣ်တဂၤန့ၣ်မး, ကီၤလၤဝါအခိၣ်တဂၤန့ၣ် ထံၣ်တၢ်မၤသး ဂုၢ်ဝၢ်လီၤဖဲထဲပူၤ, ဒီးဂုၢ်ဟးထီၣ်လၢန့ၣ် အထံၣ်ဝဲ. အဃိန့ၣ် တဲဝဲဒၣ် ပှၤတဂၤအံၤန့ၣ် ယွၤကဟုကယာ်အီၤ, ပှၤတဂၤဃီလၢယွၤကဟုကယာ်အီၤတဂၤန့ၣ် ကဟဲ မၤဆါအီၤတဂ့ၤ, မၤကီမၤခဲအီၤတဂ့ၤန့ၣ် တၢ်ကစီၣ်လဲၤဆိပာ်စၢၤမး, တၢ်ကစီၣ်လဲၤဆိပာ်စၢၤအဃိန့ၣ်ဒီး လဲၤလီၤသဝီပူၤန့ၣ် လဲၤလီၤဘၣ်အ့ၣ်စ့စ့လီၤ. အဃိန့ၣ် တၢ်လၢကစၢ်ယွၤမၢလီၤပှၤန့ၣ်ဒီး တၢ်လၢကစၢ်ယွၤမၢလီၤပှၤသ့ၣ်တဖၣ်န့ၣ်ဒီး ကစၢ်ယွၤကအိၣ်ဒီးပှၤ နာ်က့သ့ၣ် ပမ့ၢ်ကွၢ်လၢစီၤပီလူး အတၢ်အိၣ်မူန့ၣ် ကစၢ်ယွၤ ဂုၢ်အၢ ဂုၢ်ပှ့ၤ အ့ၣ်အီၤနၤဃီ, သနာ်က့သ့ၣ်ဒီး ကစၢ်ယွၤန့ၣ်မၤပူၤဖျဲးအီၤ တကးဒံးဘၣ် ပှၤကိးဖိဖဲန့ၣ်တဖၣ်ထံၣ်သ့ၣ်ညါလၢ ပှၤတဂၤအံၤန့ၣ် တၢ်ထူးတၢ်တီၤ အယွၤန့ၣ်အိၣ်ဒီးအီၤ ကဟုကယာ်အီၤ, နပှၤတဂၤ ဂုၢ်အ့ၣ်ကဘၣ်သံန့ၣ် ပှၤသ့ၣ်ညါလံမး, သနာ်က့သုမ့ၢ်ဂုၢ်အ့ၣ်တသံဘၣ်အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်အုၣ်အသးတခါလၢ ပှၤကိးပူၤသ့ၣ်တဖၣ်အဂီၢ်လၢ အဝဲဒၣ် ထံၣ်ဘၣ်က့ၤ ကစၢ်ယွၤ တူၢ်လိာ်က့ၤကစၢ်ယွၤ, ဟံၣ်ဖိဃီဖိတဒူၣ်အံၤမး အဒၢးထီၣ်ချံ လဲၤလၢပီၣ်လဲၣ်နံၤ ဒီးလဲၤဝါလိာ်ကွဲပီၣ်လဲၣ် လဲၤဝါလိာ်ကွဲထံ တုၤမ့ၢ်အဝဲလဲၤဝါထံဘျီဒီး ဝဲသးဆီတလဲသးဘျီန့ၣ် ပီၣ်လဲၣ်ထံန့ၣ်ထုးလီၤအဝဲသ့ၣ် ပီၣ်လဲၣ်ထံထုးလီၤအဝဲသ့ၣ်လၢ ယံာ်ဒီးကၢၢ်ခိၣ်န့ၣ် 4 ကံလိ, တုၤလၢယံာ်ဒီးကၢၢ်ခိၣ် 4 ကံလိဘျီဒီး အမိၢ်န့ၣ်ဒုး အသု ကိးဂၤဒဲးန့ၣ် ပျံၤတၢ်ဖုးတၢ်မး, ပျံၤတၢ်ဖုးတၢ်အဃိန့ၣ် ဖဲန့ၣ်တဘၣ်ဒီးအဖိတအိၣ်ဝဲယဘၣ် မနုၤတအိၣ်ယဘၣ် တၢ်ခဲလၢာ်ခဲဆ့န့ၣ် မ့ၢ်ဒ်လဲၣ်ဒ်လဲၣ်ဒီး တၢ်ဆဲးကျိးဒီးတၢ်အဂၤန့ၣ်တအိၣ်လၢၤဘၣ်. အဃိန့ၣ် အဝဲဒၣ် အမိၢ်န့ၣ်မး ဆၢတဲာ်လီၤသး, အမိၢ်န့ၣ်လၢတၢ်ဆၢတဲာ်အကီခဲကျါန့ၣ် တၢ်ဆၢတဲာ်တခါအံၤဖးကီညါ, အဖိဝဲၢ်ကိန့ၣ် အိၣ် 13 နံၣ်လီၤ. အတဲအဖိဝဲၢ်ကိန့ၣ် ပီၣ်ထံ, က့ၤပီၣ်လၢထံကၢၢ်နံၤန့ၣ် က့ၤဃ့တၢ်မၤစၢၤ, က့ၤဃ့တၢ်မၤစၢၤလၢ ပှၤဂၤန့ၣ် အဃိန့ၣ် အမၢအဖိခွါ 13 နံၣ်အပီၣ်ထံ က့ၤပီၣ်လၢထံကၢၢ်နံၤန့ၣ်, အမိၢ်တဲပှၢ်တၢ်ဆၢတဲာ်တခါအံၤကီမး, သနာ်က့သ့ၣ်ဒီး အဖိခွါ 13 နံၣ်ဂၤန့ၣ်ပီၣ်လီၤ. လဲၤပီၣ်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  ခိၣ်တီန့ၣ်ပီၣ်ဒီး life jacket အံၤမး ဒီးတၢ်တခါန့ၣ် တၢ်ထီၣ်ဖီခါန့ၣ်, ဒီးလၢန့ၣ် လပီၣ်ထုးလီၤ, ဒီးပီၣ်ဝဲဒၣ်န့ၣ် ယံာ်ဖးယံာ်ညါ, အ့ၣ် ပီၣ်ယါဒုး တချ့ဘၣ်မး, အဃိန့ၣ် အဝဲဘ့ၣ်လီၤက့ၤ, အဝဲဘ့ၣ်လီၤက့ၤ ဆ့ကၤ life jacket ကန့ၣ်ဒီး အဝဲပီၣ်လီၤ ပီၣ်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 ယံာ်ဝဲဒၣ် 4 နၣ်ရံၣ်န့ၣ်, ပီၣ်ဝဲကလဲၤဒီးတဘၣ်ယံၤဘၣ် သနာ်က့သ့ၣ်န့ၣ် ပီၣ်ဝဲဒၣ်ယံာ် 4 နၣ်ရံၣ်, တဲလၢဖုၣ်ကတၢၢ်န့ၣ် တုၤလၢခိလီၤ. တုၤလၢခိန့ၣ် ကီကီခဲခဲန့ၣ် လၢခိလံန့ၣ် ကဘၣ်လဲၤဃုဒီး ဘၣ်လဲၤကိးဝဲဒၣ်တၢ်မၤစၢၤန့ၣ်, ဘၣ်လဲၤဒီး 2 ကံလိဒံး တဲဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖိသၣ်ဖိတဂၤအံၤန့ၣ် အဝဲပီၣ်ဝဲန့ၣ် တၢ်ဂ့ၢ်ဘၣ်မနုၤအဝဲခီဖျိန့ၢ်လဲၣ် ထံချံၣ်က့ၤ ထံတပီဒိၣ်က့ၤ ထံဆူၣ်က့ၤ နကပီၣ်တၢ်န့ၣ် တဲဝဲဒၣ်ဖဲအံၤန့ၣ် အဝဲတဲဝဲဒၣ်န့ၣ် အဝဲပီၣ်ဟီန့ၣ် အဝဲဘါထုကဖၣ်က့ၤ, အဝဲပီၣ်အဝဲဘါထုကဖၣ်က့ၤ, ဒီးဃ့တၢ်မၤစၢၤလၢကစၢ်ယွၤက့ၤ, ဒီးအၢၣ်လီၤတၢ်ဒီးကစၢ်ယွၤက့ၤန့ၣ်, ကစၢ်ယွၤမ့ၢ်မၤပူၤဖျဲးယၤဒီး ယကဘျၢထံ ယကဘျၢထံ, အိၣ်ဘှံးနံၤစါန့ၣ်ဒီး ယကလဲၤဘါတၢ်, အဝဲအၢၣ်လီၤကစၢ်ယွၤလဲၤလိာ် လၢခံလီၤန့ၣ် လၢတၢ်ဂီၤမူ နသုမ့ၢ်က့ၤကွၢ်တၢ်ကစီၣ်န့ၣ် အဝဲတဲဝဲဒၣ်တၢ်ခဲလၢာ်န့ၣ် တမ့ၢ်ယၤဘၣ် မ့ၢ်ကစၢ်ယွၤလီၤ. လၢခံဘျီန့ၣ်ဒီး ပတဲလၢဖုၣ်ကတၢၢ်န့ၣ်ဒီး အလဲၤတုၤဒီးန့ၢ်တၢ်မၤစၢၤ ပှၤအုၣ်ခီၣ်က့ၤအဝဲသ့ၣ်ပူၤကိးဂၤဒဲးလီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်လီၤလးတခါ, ဒီးကစၢ်ယွၤန့ၣ် မၢလီၤပှၤယံၤ, ကစၢ်ယွၤန့ၣ် ကမၤစၢၤပှၤ, တၢ်အၢၣ်လီၤအီလီၤအိၣ်ဒီးပှၤလီၤ. မိၢ်တဂၤအၢၣ်လီၤတၢ်ဒီးအဖိဒၣ်သ့ၣ် အဝဲမၤတသ့ဘၣ် နာ်က့သ့ၣ် ပကစၢ်န့ၣ် လီၤဆီဒံး တဲဝဲဒၣ်ဖဲအံၤန့ၣ် ပက့ၤသမံသမိးလီၤပသးအံၤနီၤ, ဖဲပသ့ၣ်ညါကစၢ်ယ့ၣ်ၡူးခရံာ်အခါန့ၣ်, ဖဲပသ့ၣ်ညါလၢကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအမူဝဲတဂၤန့ၣ်, ပကမ့ၢ်ပှၤလၢ ဖဲအကိးဝဲန့ၣ် ပကမၤလီၤ. ဒ်ပမ့ၢ်သ့ၣ်ညါနီၤ, ပမ့ၢ်သ့ၣ်ညါကစၢ်ယွၤန့ၣ် ပကစၢ်ယွၤမ့ၢ်ကစၢ်ယွၤလၢအမူန့ၣ်, တၢ်လၢကစၢ်ယွၤမၢပှၤသ့ၣ်တဖၣ်န့ၣ် ပကမၤ. အဃိန့ၣ် ပမ့ၢ်တဲလၢ ပကစၢ်ယွၤတဂၤအံၤမ့ၢ်ကစၢ်ယွၤလၢ ကန့ၣ်ဒၣ်ဃီ, သနာ်က့ အမ့ၢ်အမၢပှၤန့ၣ်ဒုး ပမ့ၢ်တမၤဒံးဘၣ်ဒီး ဘၣ်ပတသ့ၣ်ညါမုာ်နီၢ်ဒံးဘၣ်. ဒီးအဂၤတခါန့ၣ် ပမ့ၢ်သ့ၣ်ညါလၢကစၢ်ယွၤတဂၤန့ၣ် မ့ၢ်ကစၢ်ယွၤလၢအမူန့ၣ် ပမ့ၢ်ပျံၤတၢ်နာ်က့သ့ၣ်န့ၣ် ပကမၤလီၤ. ပကဒိကနၣ်လီၤ. ပမ့ၢ်ပျံၤတၢ်နာ်က့သ့ၣ်န့ၣ် ပကဒိကနၣ်. ဖိခွါတဂၤန့ၣ် အပျံၤတၢ်ဒၣ်ဃီ, နာ်က့သ့ၣ်ခီဖျိမိၢ်မၢဒီး တၢ်ဒိကနၣ်ဒီး အဝဲလဲၤ ဒီးအုၣ်ခီၣ်က့ၤဝဲဒၣ် ဟံၣ် ဟံၣ်ဖိဃီဖိ အမိၢ်တဂၤ အဒ့မုၣ်တဂၤ ဒီးအဒ့ဖိခွါတဂၤ အုၣ်ခီၣ်က့ၤဝဲန့ၣ်လီၤ. ပမ့ၢ်သ့ၣ်ညါလၢပကစၢ်ယ့ၣ်ၡူးခရံာ် မ့မ့ၢ်ကစၢ်လၢအမူန့ၣ် လၢတၢ်လီၤပျံၤလီၤဖုးအဆၢကတီၢ်ဒၣ်လဲာ် ပကနာ်အီၤလီၤ. ပမ့ၢ်သ့ၣ်ညါလၢပကစၢ်ယ့ၣ်ၡူးခရံာ် မ့ၢ်ကစၢ်လၢအမူန့ၣ် ဒ်အမၢပှၤအသိး ပကလဲၤလၢတၢ်သူၣ်ဒူသးဒူအပူၤလီၤ. ပမ့ၢ်သ့ၣ်ညါလၢပကစၢ်ယ့ၣ်ၡူးခရံာ်လၢပမၢအီၤတဂၤန့ၣ်, ပကစၢ်ယ့ၣ်ၡူးလၢပနာ်အီၤတဂၤန့ၣ် မ့မ့ၢ်ကစၢ်လၢအမူန့ၣ် ပှၤအါဂၤ, ပှၤအါဂၤကထံၣ်ဝဲဒၣ် ပကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး ကစၢ်, ဒ်အပျဲၢ်အဘီၣ်ခံဂၤ လဲၤဝဲဒၣ်လၢဝ့ၢ်သဝီအ့မၤအူးကျဲအသိးန့ၣ် ကစၢ်ယွၤအိၣ်ဒီးအဝဲသ့ၣ်, စီၤပီလူးလဲၤဒၣ်လၢ ထံကျါကိးခိၣ်, ကစၢ်ယွၤအိၣ်ဒီးအဝဲသ့ၣ်, ဒီး Brainerd မ့ၢ်ကီးပှၤသရၣ်တဂၤန့ၣ် လဲၤဒၣ်လၢပှၢ်ကျါ လၢတၢ်လီၤပျံၤလီၢ်, ကစၢ်ယွၤအိၣ်ဒီးအဝဲသ့ၣ်. ပဝဲဒ်န့ၣ်အသိး ပဝဲနာ်က့စ့ၢ်ကီး ဒ်ကစၢ်ယွၤအိၣ်ဒီးပှၤဂၤလၢအဂၤသ့ၣ်တဖၣ် တၢ်အုၣ်သးအိၣ်ဒီဒူၣ်မး, တၢ်အုၣ်သးအိၣ်ဒီဒူၣ်, ကစၢ်ယွၤအိၣ်ဒီးပှၤ ကစၢ်ယွၤမၤစၢၤပှၤန့ၣ် တၢ်အုၣ်သးအိၣ်ဒီဒူၣ်. တၢ်အုၣ်သးသ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ပဝဲကိးဂၤဒဲးလၢ ယကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယ့ၣ်ၡူးခရံာ်လၢအမူ ဒီး လၢယတၢ်အိၣ်မူပူၤန့ၣ် ကစၢ်ယ့ၣ်ၡူးခရံာ်မၤစၢၤယၤန့ၣ် ဒီးပသ့ၣ်ညါပတဲဘူးလီၤ. တၢ်ထုကဖၣ်အဂ့ၢ်လၢပကဘၣ်ဆိကမိၣ်ထီၣ်န့ၣ် ပကဘၣ်ထုကဖၣ်န့ၣ်မး မ့ၢ်ဝဲဒၣ် ပကဘၣ်ဃ့ဝဲဒၣ်တၢ်မုၢ်စီဆှံ, ခံခါတခါန့ၣ် ပကဘၣ်ဃ့တၢ်လၢပဟံၣ်ဖိဃီဖိသ့ၣ်တဖၣ်အဂီၢ်, ဒ်သိးဒီးပဖိပလံၤ ပဘူးတံၢ်ဒီပုၢ်ဝဲၢ်သ့ၣ်တဖၣ်န့ၣ် ကသ့ၣ်ညါအံၤလၢကစၢ်ယ့ၣ်ၡူးခရံာ်မ့ၢ်ကစၢ်ခရံာ်လၢအမူ, အဝဲန့ၣ်ပတၢ်ထုကဖၣ်န့ၣ် ပကဘၣ်ဆီတလဲ, ဆီတလဲမၤအါထီၣ်ကန့ၣ်မး. အဃိန့ၣ် ပကဘၣ်ဃ့ဘါထုကဖၣ်အဂၤတခါန့ၣ် လၢပကသ့ၣ်ညါထီၣ်က့ၤလီၤ, လၢပကသ့ၣ်ညါက့ၤလၢ ပကစၢ်ယွၤန့ၣ်အိၣ်ပကပၤလီၤ. ဒီးပကမူက့ၤလၢတၢ်နာ်, ယွၤန့ၣ်အိၣ်လၢပကပၤလီၤ, ကမၤစၢၤပှၤထီဘိန့ၣ် ပကဘၣ်သ့ၣ်ညါ. အဃိန့ၣ် ပတၢ်ထုကဖၣ်သ့ၣ်တဖၣ်အံၤဒုး အဝဲဒၣ် လၢတၢ်ထုကဖၣ်တနွံဘျီ ယတၢ်ကတဲာ်ကတီၤဃာ်ဒ်န့ၣ်, အဃိန့ၣ်ဒီး တၢ်ဘျုးကိးဂၤဒဲး, ဒီးတၢ်ထုကဖၣ်အဂၤအိၣ်ဒီးပကတီၣ်ထီၣ်မးဘျီဒီး တၢ်ဘျုးဒိၣ်မးလီၤ.